လီၤ. ယွၤမၤတၢ်ဒိၣ်လၢပဂီၢ် ဒီးပသးခုလၢအဃိလီၤ. ယွၤမၤတၢ်ဒိၣ်လၢယဂီၢ် ဒီးယသးခုလၢအဃိလီၤ. မုၢ်တဟါညါအံၤ လၢတၢ်ဟ့ၣ်ဘါလိာ်သကိးသးလၢကစၢ်အကလုၢ်ကထါ, လၢတၢ်ဒုးနၢ်ဟူလိာ်သကိးသးလၢကစၢ်အကလုၢ်ကထါအဂီၢ်န့ၣ် လံာ်စီဆှံခံတီၤ ဒ်ပှၤပလီၢ်ဆ့ၣ်နီၤဖးဖျါထီၣ်တ့ၢ်ဝဲဒၣ်အသိးန့ၣ် သးအိၣ်ဖးဖျါထီၣ်အသီတဘျီလီၤ. တၢတတီၤန့ၣ် ဖျါဝဲဒၣ်ဖဲ လံာ်မးသဲအဆၢဒိၣ် 10 အဆၢဖိ 32, 33 န့ၣ်, မၤသးဒ်န့ၣ်ဒီး ကယဲၢ်ပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါကိးဂၤဒဲးန့ၣ် ယကအၢၣ်လီၤအီလီၤစ့ၢ်ကီးအီၤလၢယပၢ်အိၣ်လၢမူခိၣ်အမဲာ်ညါလီၤ. မ့မ့ၢ်ဖဲဒၣ်ပှၤလၢအသမၢယၤလၢပှၤကညီအမဲာ်ညါတဂၤဂၤန့ၣ် ယကသမၢစ့ၢ်ကီးအီၤလၢယပၢ်အိၣ်လၢမူခိၣ်အမဲာ်ညါလီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 11 အဆၢဖိ 6 န့ၣ်, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. လၢလံာ်စီဆှံခံတီၤအံၤအဖီခိၣ်န့ၣ် မုၢ်တဟါညါအံၤ ပကဆိကမိၣ် ဒီးမၤလိသကိးဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် မ့ၢ်ပသမၢဘၣ်ယ့ၣ်ၡူးလံဧါ, မ့ၢ်ပသမၢဘၣ်ယ့ၣ်ၡူးလံဧါန့ၣ်လီၤ. ဖဲပကွၢ်က့ၤဝဲဒၣ် လံာ်စီဆှံအတၢ်မ့ၢ်တၢ်တီ လၢအဖျါဝဲဒၣ်ဖဲလံာ်မးသဲအဆၢဒိၣ် 26 အဆၢဖိ 31 တုၤလၢ 35 န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်ကတိၤဆိပာ်ဝဲဒၣ်လၢ စီၤပ့းတရူးအဝဲကသမၢအီၤအဂ့ၢ်န့ၣ်လီၤ. ဒီးတၢ်ဆၢကတီၢ်စ့ၢ်ကီးန့ၣ်မ့ၢ်ဝဲဒၣ်ဖဲလၢ ကစၢ်ယ့ၣ်ၡူးခရံာ်တချုးလၢအဝဲလဲၤဃ့ဘါထုကဖၣ်တၢ်ဆူက့ၤသ့းစ့မနၤ, ဒီးမ့ၢ်စ့ၢ်ကီးတၢ်ဆၢကတီၢ်လၢတချုးလၢဘၣ်တၢ်ဖီၣ်န့ၢ်အီၤအဆၢကတီၢ်စ့ၢ်ကီးန့ၣ်လီၤ. လံာ်စီဆှံအတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ်လၢ ဖဲလၢကစၢ်ယ့ၣ်ၡူးအိၣ်ဒီးတၢ်အီၣ်အီသကိးတၢ်ဒီးအပျဲၢ်အဘီၣ်ဝံၤအလီၢ်ခံန့ၣ် အဝဲကတိၤထီၣ်တၢ်ဒီးတဲဝဲဒၣ်ဒ်လဲၣ်န့ၣ်, တနၤဃီအံၤန့ၣ် သုကဃ့ၢ်သဒၣ်ကွံာ်ယၤခဲလၢာ်လီၤ. တနၤဃီအံၤန့ၣ် သုကဃ့ၢ်သဒၣ်ကွံာ်ယၤခဲလၢာ်လီၤ. အဂ့ၢ်ဒ်အံၤ, ယွၤအကလုၢ်ကထါတဲဝဲဒၣ်လၢ ပှၤလၢအကွၢ်သိတဂၤန့ၣ် ယွၤကမၤသံကွံာ်အီၤဝံၤဒီး အသိဒီဖုညါန့ၣ် ကလီၤပြံလီၤပြါကွံာ်ဝဲဒၣ်လီၤ. ဘၣ်ဆၣ်ဒီး တၢ်ဒုးဂဲၤဆၢထၢၣ်သမူထီၣ်က့ၤယၤဝံၤလီၢ်ခံန့ၣ် ယကလဲၤဆိပာ်စၢၤလၢသုမဲာ်ညါဆူကၤလံၤလါန့ၣ်လီၤ. ဖဲလၢကစၢ်ယ့ၣ်ၡူးကတိၤထီၣ်တၢ်ဒ်ဝံၤအဆၢကတီၢ်န့ၣ် စီၤပ့းတရူးအဝဲတဲထီၣ်ဝဲဒၣ်တၢ်ကတိၤလၢအမ့ၢ်ဝဲဒၣ် ယ့ၣ်ၡူးဧၢ, လၢပှၤဂၤတဖၣ်န့ၣ် မ့ၢ်ဟးသဒၣ်ကွံာ်နၤဘၣ်ဆၣ်ဒီး ယဲယတဟးသဒၣ်ကွံာ်နၤဘၣ်. ဒီးဖဲန့ၣ်ယ့ၣ်ၡူးတဲဘၣ်လၢ စီၤပ့းတရူးဧၢ, တိၢ်နီၣ်ဃာ်တၢ်အဝဲအံၤန့ၣ်တက့ၢ်. တိၢ်နီၣ်ဃာ်တၢ်အဝဲအံၤတက့ၢ်. တချုးလၢစီၤပၤအီၣ်အိးထီၣ်ဒံးဘၣ်တနၤအံၤန့ၣ် နကတဲထီၣ်နဲသၢဘျီလၢ နတသ့ၣ်ညါယၤဘၣ်န့ၣ်လီၤ. ဒီးစီၤပ့းတရူးတဲအီၤလၢ ယမ့ၢ်ဘၣ်သံဃုာ်ဒီးနၤဒၣ်လဲာ်န့ၣ် ယတတဲနီတဘျီလၢယတသ့ၣ်ညါနၤန့ၣ်ဘၣ်. ဒီးအပျဲၢ်အဘီၣ်စ့ၢ်ကီးန့ၣ် တဲထီၣ်ဝဲဒၣ်တမံၤဃီဒ်စီၤပ့းတရူးအသိးန့ၣ်လီၤ. ဒ်တၢ်လံာ်စီဆှံအတၢ်မ့ၢ်တၢ်တီပာ်ဖျါထီၣ်ဝဲအဖီခိၣ်န့ၣ် စီၤပ့းတရူးအိၣ်ဒီးအတၢ်နာ်န့ၢ်လိာ်သး, အိၣ်ဒီးအတၢ်အမါခးလိာ်သးလီၤတံၢ်လီၤဆဲးဒူဒူလၢ အဝဲတသမၢဝဲကစၢ်ခရံာ်ဘၣ်, အဝဲတတဲဝဲဒၣ်လၢ တသ့ၣ်ညါကစၢ်ခရံာ်နီတဘျီဘၣ်လီၤ. အၢၣ်လီၤဝဲဒၣ်အသးဒူဒူလီၤ. ဘၣ်ဆၣ်နာ်က့ ဖဲပဖးက့ၤဝဲဒၣ်လံာ်မးသဲအဆၢဒိၣ် 26 အဆၢဖိ 69 တုၤလၢ 75 န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်လၢအမ့ၢ် စီၤပ့းတရူးသမၢဘၣ်ဝဲဒၣ်ကစၢ်ယ့ၣ်ၡူးအဂ့ၢ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်ဖဲ လံာ်မးသဲအဆၢဒိၣ် 26 အဆၢဖိ 69 တုၤလၢ 75 န့ၣ် စီၤပ့းတရူးဖဲလၢအဝဲဆ့ၣ်နီၤဝဲဒၣ်လၢဒၢအချၢ ဖဲတၢ်ပျီပူၤတတီၤန့ၣ် တၢ်တဲဝဲဒၣ်လၢ ပှၤလုၢ်တၢ်အဒိၣ်အခိၣ်ကတၢၢ်တဂၤအပိာ်မုၣ်မ့ၢ်နီၤ, အခ့အပှၤအပိာ်မုၣ်အကျါတဂၤန့ၣ် ဟဲဆူအအိၣ်ဒီးတဲအီၤလၢ နမ့ၢ်ပှၤလၢအအိၣ်ဘၣ်သကိးဒီးပှၤကၤလံၤလါဖိယ့ၣ်ၡူးလီၤ. ဒီးဖဲန့ၣ်စီၤပ့းတရူးတဲဝဲဒၣ်လၢ ယတသ့ၣ်ညါဘၣ်ပှၤဝဲန့ၣ်ဘၣ်, ယတသ့ၣ်ညါဘၣ်ပှၤဝဲန့ၣ်ဘၣ်. ဒီးအသီတဘျီစ့ၢ်ကီးန့ၣ် ဖဲလၢစီၤပ့းတရူးအဝဲလဲၤထီၣ်ဝဲဒၣ်ဆူ ပဲတြီဟဲနုာ်လီၤဆူတၢ်ပျီပူၤစ့ၢ်ကီးန့ၣ် တၢ်ခ့တၢ်ပှၤပိာ်မုၣ်အဂၤတဂၤစ့ၢ်ကီးန့ၣ် ဖဲလၢအထံၣ်ဘၣ်အဆၢကတီၢ်န့ၣ် တဲထီၣ်ဝဲဒၣ်လၢ တဲထီၣ်ဝဲဒၣ် ဒီးတဲဘၣ်စ့ၢ်ကီးဝဲဒၣ်အသကိးလၢ နမ့ၢ်ပှၤနစၤရ့း, နမ့ၢ်ပှၤတဂၤလၢအဘၣ်ဃးဒီး ပှၤနစၤရ့းဖိယ့ၣ်ၡူးလီၤ. ဒီးဖဲန့ၣ်စီၤပ့းတရူးသမၢဘၣ်ကဒီးဝဲဒၣ် ဒီးစံးဝဲဒၣ်လၢ ယစိာ်လီၤယသးလၢယတသ့ၣ်ညါဘၣ်ပှၤဝဲန့ၣ်ဘၣ်. ယစိာ်လီၤယသးလၢယတသ့ၣ်ညါဘၣ်ပှၤဝဲန့ၣ်ဘၣ်. ဒီးဖဲအိၣ်ကဒီးတစိၢ်ဖိစ့ၢ်ကီးန့ၣ် ပိာ်ခွါသ့ၣ်တဖၣ်န့ၣ် ဟဲဆၢထၢၣ်ဝဲဒၣ်ဆူစီၤပ့းတရူးအမဲာ်ညါဒီးတဲထီၣ်ဝဲဒၣ်လၢ မ့ၢ်နၤလီၤ. နကလူၤမၤဖျါထီၣ်နၤလီၤ. နကလူၤမၤဖျါထီၣ်နၤလီၤ. ဒီးဖဲန့ၣ်တဘျီန့ၣ် စီၤပ့းတရူးစိာ်လီၤအသးဒီးတဲဝဲဒၣ်လၢ ယမ့ၢ်တဲတၢ်လၢအတမ့ၢ်တတီဘၣ်န့ၣ် မ်ယွၤကသိၣ်ဃီၣ်ဒၣ်ဝဲယၤတက့ၢ်. ယတသ့ၣ်ညါဘၣ်ပှၤတဂၤန့ၣ်ဘၣ်. ဒီးတဘျီဃီဖဲအဝဲတဲတၢ်ဝံၤအလီၢ်ခံန့ၣ် ဆီဖါအိၣ်အိးထီၣ်ဝဲဒၣ်, ဒီးစီၤပ့းတရူးန့ၣ် သ့ၣ်နီၣ်ထီၣ်က့ၤဝဲဒၣ်တၢ်လၢ ကစၢ်ယ့ၣ်ၡူးတဲပာ်လံအီၤလၢ နတချုးလၢဆီဖါအိၣ်အိးထီၣ်ဒံးဘၣ်န့ၣ် နကတဲနဲသၢဘျီလၢ နတသ့ၣ်ညါယၤဘၣ်န့ၣ်လီၤ. ဝံၤဒီးဖဲလၢအဝဲ အိၣ်ဒီးတၢ်လဲၤခီဖျိဒံးအဖီခိၣ်ဝံၤဒီး အဝဲဟးထီၣ်လၢတၢ်သူၣ်ကၢ်သးလီၤအပူၤ အိၣ်ဒီးတၢ်ဟီၣ်ဟ့သးနါမးစ့ၢ်ကီးန့ၣ်လီၤ. ဒီးဒ်စီၤပ့းတရူးသမၢဘၣ်ဝဲဒၣ်ယ့ၣ်ၡူးအသိးစ့ၢ်ကီးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပသမၢဘၣ်ဝဲဒၣ်ကစၢ်ခရံာ်သ့ဝဲဒၣ်လၢကျဲအကလုာ်ကလုာ်စ့ၢ်ကီးန့ၣ်လီၤ. ဒီးပသမၢဘၣ်ယ့ၣ်ၡူးသ့ဝဲဒၣ်လၢကျဲအကလုာ်ကလုာ်ကျါန့ၣ် လၢမုၢ်တဟါညါအံၤန့ၣ် သးအိၣ်ဆိကမိၣ် ဒီးမၤလိသံကွၢ်လီၤက့ၤစ့ၢ်ကီးပသးလၢတၢ်ဂ့ၢ်ခံဘီစ့ၢ်ကီးန့ၣ်လီၤ. တၢတဘီန့ၣ် ပသမၢဘၣ်အီၤခီဖျိတၢ်အိၣ်မူတၢ်ဖံးတၢ်မၤ, ပသမၢဘၣ်အီၤခီဖျိတၢ်အိၣ်မူတၢ်ဖံးတၢ်မၤ ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်တဖၣ် ကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအိၣ်မူလီၣ်ဖျါထီၣ်ဝဲဒၣ် ခရံာ်ဖိတၢ်အိၣ်မူတံၢ်နီၣ်, ခရံာ်ဖိတၢ်အိၣ်မူအမ့ၢ်အတီ, ခရံာ်ဖိတၢ်အိၣ်မူလၢအစီအဆှံန့ၣ်လီၤ. ဖဲလၢပဝဲလၢအမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ ဖဲလၢပတပာ်ဖျါထီၣ်ဝဲဒၣ်ခရံာ်ဖိအတၢ်အိၣ်မူတံၢ်နီၣ်, ခရံာ်ဖိတၢ်အိၣ်မူလၢအတီ, ခရံာ်ဖိတၢ်အိၣ်မူလၢအစီအဆှံန့ၣ် ပမ့ၢ်ပှၤသ့ၣ်တဖၣ်လၢအလီၤဂာ်ဒ်သိးဒီး ပှၤလၢအသမၢဘၣ်ခရံာ်န့ၣ်လီၤ. ပကမ့ၢ်ဝဲဒၣ်ပှၤလၢအသမၢဘၣ်ခရံာ်န့ၣ်လီၤ. လံာ်တံတူးအဆၢဒိၣ် 2 အဆၢဖိ 7 တုၤလၢ 8 န့ၣ် ပာ်ဖျါဝဲဒၣ်, ဒုးနဲၣ်နသးလၢတၢ်မၤဂ့ၤအဒိအတဲာ်လၢတၢ်ကိးမံၤဒဲးအပူၤ, လၢတၢ်သိၣ်တၢ်သီအပူၤန့ၣ် ဒုးနဲၣ်တၢ်တအုၣ်တကျၣ်ဘၣ်. တၢ်ပာ်အသးသပှၢ်ပှၢ်, တၢ်ကတိၤအဂ့ၢ်ဘၣ်လၢပှၤပာ်တၢ်ကမၣ်လၢအီၤတသ့ဘၣ်. ဒ်သိးပှၤထီဒါတဖၣ်စံးအၢပှၤအလီၢ်တအိၣ်ဘၣ်သတးဒီး ကမဲာ်ဆှးန့ၣ်တက့ၢ်. လံာ်စီဆှံ လံာ်တံတူးအဆၢဒိၣ် 2 အဆၢဖိ 1 တုၤလၢ 15 န့ၣ် ဖဲပဖးက့ၤဒီးတၢ်ဂ့ၢ်န့ၣ် ပာ်ဖျါထီၣ်ဝဲဒၣ်လၢ ပှၤခရံာ်ဖိအတၢ်အိၣ်မူအတၢ်ဖံးတၢ်မၤအဒိအတဲာ် လၢကဘၣ်ပာ်ဖျါထီၣ်ဝဲဒၣ်အဂ့ၢ်န့ၣ်လီၤ. ဖဲအံၤန့ၣ်ပာ်ဖျါထီၣ်ဝဲဒၣ်လၢ စီၤပီလူးကွဲးန့ၢ်ဝဲဒၣ်စီၤတံတူးအလံာ်ပရၢဒီး ဟ့ၣ်ပလီၢ်စ့ၢ်ကီးဝဲဒၣ်စီၤတံတူးလၢ ဖဲလၢအဘၣ်ကွၢ်ဆၢၣ်မဲာ်ဒီးတၢ်ကတြီဆၢက့ၤဝဲဒၣ်ဝံအဘျၣ်သရၣ်တဖၣ်, သရၣ်အဘျၣ်တဖၣ်အဂီၢ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ ပှၤခရံာ်ဖိသ့ၣ်တဖၣ်န့ၣ် ကျဲအဂ့ၤကတၢၢ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ လီၣ်ဖျါထီၣ်ဝဲဒၣ်တၢ်အိၣ်မူ လၢအမ့ၢ်ဝဲဒၣ် ခရံာ်ဖိတၢ်အိၣ်မူလၢအမ့ၢ်အတီအတံၢ်နီၣ်ဒီးအစီအဆှံန့ၣ်လီၤ. ဒီးဒ်န့ၣ်အသိး ပှၤခရံာ်ဖိသ့ၣ်တဖၣ်ကဘၣ်ဟံးဃာ်စ့ၢ်ကီးဝဲဒၣ် ခရံာ်ဖိအတၢ်စူၢ်တၢ်နာ်လၢအစီအဆှံစ့ၢ်ကီးန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢစီၤပီလူးအကွဲးအတၢ် ကွဲးဝဲဒၣ်လံာ်အပူၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤပိာ်ခွါသးပှၢ်တဖၣ်အတၢ်အိၣ်မူန့ၣ် ကမ့ၢ်ပှၤကီၢ်အသး, ပှၤပာ်အသးသပှၢ်ပှၢ်, ပှၤကဒူလီၤတံၢ်, ပှၤလၢအအိၣ်ဆူၣ်လၢတၢ်နာ်အပူၤ, လၢတၢ်အဲၣ်တၢ်ကွံအပူၤ, လၢတၢ်ဝံသးစူၤအပူၤအဂီၢ်လီၤ. မ့မ့ၢ်လၢပှၤပိာ်မုၣ်သးပှၢ်တဖၣ်န့ၣ် လၢတၢ်ဖံးတၢ်မၤအပူၤန့ၣ် ကမ့ၢ်ပှၤဂ့ၤဝဲဘၣ်ဝဲဒီးတၢ်စီတၢ်ဆှံ, တမ့ၢ်ဘၣ်ပှၤဒုၣ်ဒွဲၣ်တၢ်, တမ့ၢ်ဘၣ်ပှၤအီလုၢ်ကိစပံးထံဘၣ်. မ့မ့ၢ် မ့ၢ်ပှၤသိၣ်တၢ်လၢအဂ့ၤလၢပိာ်မုၣ်သးစၢ်တဖၣ်အဂီၢ်န့ၣ်လီၤ. ဒီးလၢပိာ်မုၣ်သးစၢ်တဖၣ်န့ၣ် ကပာ်အသးသပှၢ်ပှၢ် လၢအကမ့ၢ်ပှၤအဲၣ်အဝၤအဖိ, ပှၤကဒူလီၤတံၢ်, ပှၤစီဆှံ, ပှၤကွၢ်အဟံၣ်, ပှၤအသးဂ့ၤ, ပှၤစူၢ်အဝၤ, ဒ်သိးဒီးယွၤအကလုၢ်ကထါ သုတဘၣ်တၢ်ဒုၣ်ဒွဲၣ်အီၤတဂ့ၤန့ၣ်လီၤ. ဒီးမ့မ့ၢ်လၢပိာ်ခွါသးစၢ်တဖၣ်အဂီၢ်န့ၣ် ကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢကပာ်အသးသပှၢ်ပှၢ် လၢတၢ်မၤဂ့ၤအဒိအတဲာ်လၢတၢ်ကိးမံၤဒဲးအပူၤန့ၣ်လီၤ. မ့မ့ၢ်လၢကူၣ်တဖၣ်န့ၣ် ကမ့ၢ်ဝဲဒၣ်ကူၣ်သ့ၣ်တဖၣ်လၢကစူၢ်ဝဲဒၣ်အကစၢ်အကလုၢ်, ဒီးမၤတၢ်ဘၣ်အသးလၢတၢ်ခဲလၢာ်, တအိၣ်ဒီးတၢ်ဂ့ၢ်လိာ်ဘှီလိာ်ဘၣ်, ဒီးတဟံးန့ၢ်ခူသူၣ်တၢ်ဘၣ်, ဒီးမ့ၢ်ပှၤလၢအတီသ့ၣ်တဖၣ်အဂီၢ်န့ၣ်လီၤ. ဒ်စီၤပီလူးအတၢ်ကွဲးဟ့ၣ်ဂံၢ်ဘါဒီးကွဲးပလီၢ်ဝဲဒၣ်စီၤတံတူးအသိးဒီး, မ့ၢ်စ့ၢ်ကီးဝဲဒၣ်ပဝဲလၢမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လၢ ပကဘၣ်အိၣ်မူလီၣ်ဖျါထီၣ်ဝဲဒၣ်ခရံာ်ဖိအတၢ်အိၣ်မူအတၢ်မ့ၢ်တၢ်သ့ၣ်တဖၣ်အံၤစ့ၢ်ကီးန့ၣ် အလီၢ်ဝဲဒၣ်လၢပကဘၣ်ပာ်သူၣ်ပာ်သးဒီး အိၣ်မူကဲထီၣ်ဒိတဲာ်လၢပှၤခဲလၢာ်အမဲာ်ညါ, ဒီးအိၣ်မူဟံးဃာ်ဝဲဒၣ်ခရံာ်ဖိအတၢ်အိၣ်မူလၢအဂ့ၤဝဲဘၣ်ဝဲအဂီၢ်စ့ၢ်ကီးန့ၣ်လီၤ. တၢ်တဲဝဲဒၣ်တဘျီန့ၣ် သိလ့ၣ်ခံစိအဝဲသ့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဟးထီၣ်ဝဲဒၣ်လၢတၢ်လီၢ်အဂၤတတီၤ လၢကအိၣ်ဒီးတၢ်လဲၤကသူၣ်တၢ်အဂီၢ်လီၤ. ဖဲလၢသိလ့ၣ်ခံစိကလဲၤတၢ်ကျဲန့ၣ် အဝဲသ့ၣ်ကဘၣ်လဲၤခီဃာ်ဝဲဒၣ်ထံကျိတဘိလီၤ. ဒီးဖဲန့ၣ်ထံကျိန့ၣ် ပဘၣ်လဲၤခီဃာ်ဝဲဒၣ်ဒီးတိၤတဘိ, ဒီးတၢ်တဲဝဲဒၣ်လၢတိၤတဘိန့ၣ် ဟးဂီၤဝဲဒၣ်အဃိသတးန့ၣ်ဒီး ပှၤအိၣ်ခိးဝဲဒၣ်တၢ်တဂၤန့ၣ် ကဘၣ်ဒုးနဲၣ်ဝဲဒၣ်တၢ်ပနီၣ်နီၣ်တယၢ်လၢအမ့ၢ်ဝဲဒၣ်အလွဲၢ်အဂီၢ်လီၤ. ဖဲန့ၣ်အဆၢကတီၢ်န့ၣ် ဖဲလၢသိလ့ၣ်ခံစိကလဲၤခီဃာ်ဝဲဒၣ်တိၤတဘိအဆၢကတီၢ်န့ၣ် ပှၤလၢကဘၣ်ဒုးနဲၣ်ဝဲဒၣ်တၢ်ပနီၣ်တဂၤန့ၣ် ပာ်ဖျါထီၣ်ဝဲဒၣ်တၢ်ပနီၣ်အလွဲၢ်အဂီၢ်လီၤ. ကဘၣ်ပာ်ဖျါထီၣ်ဒၣ်တၢ်ပနီၣ်အလွဲၢ်အဂီၢ် ဖဲန့ၣ်အဆၢကတီၢ်န့ၣ် အဝဲပာ်ဖျါထီၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် သိလ့ၣ်ခံစိ ပှၤနီၣ်တၢ်သိလ့ၣ်ခံစိန့ၣ် အဝဲသ့ၣ်ခံစိန့ၣ်ထံၣ်ဒၣ်လၢ တၢ်အလွဲၢ်အဝါအဃိသတးဒီး အဝဲသ့ၣ်လဲၤခီဃာ်ဝဲဒၣ်တိၤတဘိဒီး ဖဲန့ၣ်သိလ့ၣ်ခံစိန့ၣ် လဲၤအီၣ်တဲာ်ဝဲဒၣ်ဆူထံကျိပူၤဒီး ပှၤသံဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. ဒီးဖဲတၢ်မၤသးဝံၤအလီၢ်ခံန့ၣ် ဘၣ်တၢ်ဃိထံက့ၤဝဲဒၣ် လၢပှၤလၢကဘၣ်ဒုးနဲၣ်ဝဲဒၣ်တၢ်ပနီၣ်တဂၤန့ၣ် ကဘၣ်ဒုးနဲၣ်ဝဲဒၣ်တၢ်ပနီၣ်လီၤတယာ်အဂီၢ် အလွဲၢ်အဂီၢ်န့ၣ် အဝဲဒုးနဲၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် နီၣ်တယာ်အလွဲၢ်ဝဲန့ၣ် လၢကဘၣ်ပာ်ဖျါထီၣ်ဝဲဒၣ်အဂီၢ်န့ၣ် နီၣ်တယာ်အလွဲၢ်ဝဲန့ၣ် ပတဲလၢ အယၢ်ကၠိၣ်မ့ၢ်နီၤ, အယၢ်ကၠိၣ်ဒီး ဖဲန့ၣ်တဖျါလၢၤဆှံဆှံဘၣ်, တဖျါလၢအဂီၢ်ဘၣ်, မ့ၢ်တခီဖျါဝဲဒၣ်အဝါအဃိသတးဒီး ဖဲလၢပှၤထံၣ်လၢအယံၤန့ၣ် မ့ၢ်တၢ်လၢ ပာ်ဖျါထီၣ်အဝါအဃိသတးဒီး ပှၤလဲၤခီဃာ်ဝဲဒၣ်န့ၣ်လီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်ပနီၣ်နီၣ်တယာ်အလွဲၢ်လၢကဘၣ်ပာ်ဖျါထီၣ်အသး အဝဲအံၤန့ၣ် ခီဖျိလၢတပာ်ဖျါထီၣ်အသးဆှံဆှံအဃိသတးန့ၣ်ဒီး ပှၤကဲထီၣ်ဘၣ်ဝဲဒၣ်တၢ်ကီတၢ်ခဲလၢပှၤဂၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. တနံၤပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပှၤကွၢ်ဝဲဒၣ်ပှၤလီၤ. ပမ့ၢ်အိၣ်မူ တၢ်အိၣ်မူလၢအတဖျါဆှံဆှံဘၣ် ဒီးပှၤတထံၣ်ပှၤ, ပှၤတထံၣ်ပှၤဒီးသ့ၣ်ညါပှၤလၢပမ့ၢ်ပှၤခရံာ်ဖိန့ၣ် ပကကဲထီၣ်စ့ၢ်ကီးဒၣ်ပှၤသ့ၣ်တဖၣ်လၢအဆှၢဝဲဒၣ် ယွၤပိာ်မုၣ်သ့ၣ်တဖၣ်ဆူတၢ်ဟးဂူာ်ဟးဂီၤအလီၢ်စ့ၢ်ကီးန့ၣ်လီၤ. အဃိသတးဒီး မ့ၢ်ပဒုးနဲၣ်ပသးလီၤတံၢ်လၢ ပမ့ၢ်ခရံာ်ဖိအမ့ၢ်အတီ ကစီဒီလံဧါန့ၣ် အလီၢ်ဝဲဒၣ်လၢပကဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. လံာ်ကလီးစဲအဆၢဒိၣ် 2 အဆၢဖိ 6 တုၤလၢ 8 န့ၣ်ပာ်ဖျါဝဲဒၣ်, မၤသးဒ်န့ၣ်ဒီး သုဂံၢ်စဲၣ်လီၤဒီး သုဘၣ်တၢ်မၤထီၣ်မၤထီသုလၢအပူၤဒီး သုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒ်တၢ်သိၣ်လိသုအသိးသတးဒီး အါထီၣ်လၢတၢ်စံးထီၣ်ပတြၢၤအဘျုးအဖှိၣ်, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်သုဒိးန့ၢ်အီၤအသိးန့ၣ်တက့ၢ်. ဒ်သိးပှၤသုတအိၣ်ဝဲတဂၤဂၤလၢအကစိာ်ကွံာ်သုသးဒီး တအဲၣ်ဒိးတၢ်သ့ၣ်ညါဒီးတၢ်လီတၢ်ကလီကလီ, ဒ်ပှၤကညီစံစိာ်တဲစိာ်တၢ် ဒ်ဟီၣ်ခိၣ်အမိၢ်ပှၢ်အသိးဒီး တမ့ၢ်ဘၣ်ဒ်ခရံာ်အသိးန့ၣ်တဂ့ၤဒီး ပလီၢ်သုသးတက့ၢ်. လံာ်တၢ်ကွဲးဖိတတီၤပာ်ဖျါထီၣ်ဝဲဒၣ်လၢ Christians are little Christ, ပဝဲဒၣ်ခရံာ်ဖိသ့ၣ်တဖၣ်န့ၣ် ပမ့ၢ်ဝဲဒၣ်ခရံာ်အဆံးဖိတဖၣ် လၢပကဘၣ်အိၣ်မူလီၣ်ဖျါထီၣ်ခရံာ်အတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 16 ပာ်ဖျါဝဲဒၣ်, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤဒီး ကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ဒီးခံဘီတဘီန့ၣ် ပသမၢဘၣ်အီၤခီဖျိပတၢ်ကတိၤ, ပသမၢဘၣ်အီၤခီဖျိပတၢ်ကတိၤ တဘျီဘၣ်တဘျီပအိၣ်ဒီးသးသမူအတၢ်ခွဲးတၢ်ယာ်လၢ ပကကတိၤဝဲဒၣ်ကစၢ်ခရံာ်အဂ့ၢ်, ပကတဲဝဲဒၣ်ကစၢ်ခရံာ်အဂ့ၢ်လၢ မုၢ်မဆါတနံၤညါအံၤတၢ်မၤအသး တၢ်လဲၤခီဖျိသ့ၣ်တဖၣ်အဖီခိၣ် လီၤဆီဒၣ်တၢ် လၢမုၢ်မဆါတနံၤညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢဝံအံဘျၣ်သရၣ်ဘျၣ် ဒီးတၢ်သူၣ်ကမၣ်သီကမၣ်သ့ၣ်တဖၣ်အိၣ်ထီၣ်ဝဲဒၣ် ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်လၢပကဆၢထၢၣ်ဒူဒူလၢ ပကစံးကတိၤဝဲဒၣ်ကစၢ်ခရံာ်အဂ့ၢ်လီၤ. ဘၣ်ဆၣ်သနာ်က့န့ၣ် တဘျီဘၣ်တဘျီ ပကထံၣ်ဒီးကလၢၤဘၣ်ဝဲဒၣ်လၢ ဖဲလၢပအိၣ်ဒီးတၢ်ခွဲးတၢ်ယာ်လၢ ပကဆၢထၢၣ်ဒူဒူဒီးတဲထီၣ်တၢ်မ့ၢ်တၢ်တီ, တဲထီၣ်ခရံာ်အဂ့ၢ်အဆၢကတီၢ်န့ၣ် ပအိၣ်ဒီးတၢ်ပျံၤတၢ်ဖုး, ပအိၣ်ဒီးတၢ်သးသူၣ်, ဒီးပကတိၤတၢ်န့ၣ်တထီၣ်ဖျဲးဘၣ်. ဒီးဒ်န့ၣ်အသိးပကတိၤဝဲဒၣ်ခရံာ်အဂ့ၢ်စ့ၢ်ကီးန့ၣ်တဘူၣ်ဘၣ်လီၤ. ဒီးဖဲလၢပသးသူၣ်ဒီးပပျံၤတၢ်လၢပကကတိၤဝဲဒၣ်ခရံာ်အဂ့ၢ်န့ၣ် ပလီၢ်ဂာ်ဒ်သိးဒီး ပမ့ၢ်ပှၤလၢအသမၢဘၣ်ခရံာ်ခီဖျိ တၢ်ကတိၤခရံာ်အဂ့ၢ်ဆူပှၤဂၤအအိၣ်န့ၣ်လီၤ. ဖဲလၢပသးသူၣ် ပပျံၤတၢ်လၢပကကတိၤခရံာ်အဂ့ၢ် ဒီးပကတဲဝဲဒၣ်ခရံာ်အဂ့ၢ်ဆူပှၤဂၤအအိၣ်န့ၣ် မ့ၢ်ပလီၢ်ဂာ်ဒ်သိးဒီး ပှၤလၢအသမၢဘၣ်ခရံာ်ခီဖျိတၢ်ကတိၤစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 19 န့ၣ် ပာ်ဖျါဝဲဒၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၤန့ၢ်ကယဲၢ်တၢ်မၤလိာ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်ဆိၣ်ကတၢၢ်လီၤ. အၤမ့ၣ်. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပကစၢ်ယ့ၣ်ၡူးခရံာ်အတၢ်မၢလီၤဝဲဒၣ် ပှၤလၢပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤဒုးကဲထီၣ်ဝဲဒၣ်ပှၤကလုာ်တဖၣ်ခဲလၢာ်လၢကစၢ်ယ့ၣ်ၡူးအပျဲၢ်န့ၣ်လီၤ. ဒီးအိၣ်စ့ၢ်ကီးဝဲဒၣ်ဒီးအတၢ်အၢၣ်လီၤလၢကအိၣ်ဒီးပှၤလီၤ. ပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ဖဲလၢပကတဲဝဲဒၣ်ကစၢ်ခရံာ်အဂ့ၢ်ဆူပှၤဂၤန့ၣ် တဘျီဘၣ်တဘျီန့ၣ် ပအိၣ်ဒီးတၢ်ပျံၤတၢ်ဖုးတၢ်သးသူၣ်လီၤ. ပသးပ့ၤနီၣ်ဘၣ်လၢကစၢ်ခရံာ်ကအိၣ်ဒီးပှၤန့ၣ် ပသးပ့ၤနီၣ်ဒီး ပတၢ်ပျံၤတၢ်ဖုးသ့ၣ်တဖၣ်န့ၣ် ဒိၣ်စိဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပဘၣ်သ့ၣ်ညါလၢ ဒ်ကစၢ်ယွၤမၢလီၤပှၤအသိးန့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤလၢကအိၣ်ဒီးပှၤန့ၣ်လီၤ. ပကစၢ်ယ့ၣ်ၡူးခရံာ်တဲဝဲဒၣ်ပှၤလၢ ပကဘၣ်ဒုးကဲထီၣ်ပှၤကလုာ်တဖၣ်ခဲလၢာ်လၢအပျဲၢ်အဘီၣ်လီၤ. ဒ်သိးဒီးပှၤကစူၢ်ကနာ်ဝဲဒၣ်ခရံာ် ဒီးကဲထီၣ်ဝဲဒၣ်ခရံာ်အပျဲၢ်အဘီၣ်အဂီၢ်န့ၣ် ပကဘၣ်တဲဝဲဒၣ်ကစၢ်ခရံာ်အဂ့ၢ်, ပကဘၣ်ကတိၤဝဲဒၣ်ကစၢ်ခရံာ်အဂ့ၢ်, ဒီးပကဘၣ်တဲဖျါထီၣ်စ့ၢ်ကီးဝဲဒၣ်ခရံာ်မ့ၢ်မတၤလဲၣ်, ဒီးခရံာ်မ့ၢ်ပှၤဒ်လဲၣ်စ့ၢ်ကီးန့ၣ်လီၤ. ဖဲပတဲဒီးပကတိၤဝဲဒၣ်ခရံာ်အဂ့ၢ်မးဒီး ပှၤကသ့ၣ်ညါ, ဒီးပှၤကပလၢၢ်ဘၣ်ဝဲဒၣ်ခရံာ်အတၢ်မ့ၢ်တၢ်, ဒီးပှၤကစူၢ်ကနာ်ဝဲဒၣ်ခရံာ်, ဒီးပှၤကကဲထီၣ်ဝဲဒၣ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. လၢယတၢ်လဲၤခီဖျိအိၣ်ဝဲဒၣ်စ့ၢ်ကီး ဖဲလၢလါ December ပကဘၣ်ဟးဝဲဒၣ် campaign လီၤ. တခူလၢပလဲၤဟး campaign အဆၢကတီၢ်န့ၣ် ပ အိၣ်ဒီးကၠိအတၢ်ရဲၣ်တၢ်ကျဲၤ လၢပကဘၣ်လဲၤတူၢ်အိၣ်သကိးဝဲဒၣ် ဟံၣ်ဖိဃီဖိလၢအတစူၢ်တနာ်ဒ်ခရံာ်တဖၣ် ဒီးပှၤသုးခိၣ်ဖိသ့ၣ်တဖၣ်လီၤ. ဖဲန့ၣ်ပှၤပာ်လီၤဝဲပှၤယဲၢ်ဖူ, ဒီးအိၣ်ဒီးသရၣ်သမါခိၣ်နၢ်သ့ၣ်တဖၣ် ဒီးကၠိဖိမုၣ်ခွါသ့ၣ်တဖၣ်လီၤ. ဖဲန့ၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ဝဲ ယလီၤဘၣ်ဝဲဒၣ်လၢ ဟံၣ်လၢ ယကဘၣ်လဲၤတဲတဖျၢၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢ ပတဲလၢအခိၣ်ကိၤလီၤ. ဒီးဖဲန့ၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ဝဲ ယအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, လၢမ့ၢ်ယကဘၣ်တဲတၢ်မနုၤလဲၣ်, ယကဘၣ်တဲတၢ်ဒ်လဲၣ်, ဒီးမ့ၢ်ပှၤကနၢ်ပၢၢ် ယတၢ်ဂ့ၢ်ကစီဒီဧါ, ဒီးပှၤကကနၣ်စ့ၢ်ကီးယတၢ်ကတိၤကစီဒီဧါ. ဖဲန့ၣ်အဆၢကတီၢ်န့ၣ် အိၣ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤတၢ်ဘၣ်ယိၣ်လီၤ. ဘၣ်ဆၣ်သနာ်က့ မၤလိန့ၢ်ဘၣ်က့ၤတၢ်ဒီး သးမံလီၤက့ၤသးခီဖျိလၢ တၢ်လၢပကဘၣ်မၤ တၢ်လၢပကဘၣ်တဲန့ၣ် မ့ၢ်ပမူပဒါလီၤ. ပှၤလၢအကမၤတၢ်ဒီး ပှၤလၢအကမၤမူထီၣ်က့ၤကစၢ်ယွၤအကလုၢ်ကထါဒီး ပှၤလၢအကမၤတၢ်လၢ ပှၤလၢအကဒိကနၣ်တၢ်သ့ၣ်တဖၣ်အသူၣ်ကံၢ်သးလဲန့ၣ် မ့ၢ်ဒၣ်ကစၢ်ယွၤလီၤန့ၣ် ဖဲလၢမၤလိန့ၢ်ဘၣ်တၢ်ဒီးဒိးန့ၢ်ဘၣ်က့ၤတၢ်သးမံအဆၢကတီၢ်န့ၣ် အိၣ်က့ၤဒီးတၢ်သူၣ်ဒူသးဒူဒီး လဲၤတဲဘၣ်က့ၤဝဲဒၣ်ကစၢ်ခရံာ်အဂ့ၢ်ဆူ ပှၤသုးခိၣ်ဖိသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒီးလၢတၢ်လဲၤခီဖျိဒ်အဖီခိၣ်စ့ၢ်ကီးန့ၣ် ယမၤလိန့ၢ်ဘၣ်က့ၤစ့ၢ်ကီးတၢ် လၢပိာ်မုၣ်တဂၤအိၣ်လၢအဖျါဝဲဒၣ်ဖဲ လံာ်စီဆှံလၢလံာ်ယိၤဟၣ်အဆၢဒိၣ် 4 လီၤ. အဝဲမ့ၢ်ဝဲဒၣ်ၡၤမရံမုၣ်တဂၤလီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ ဖဲလၢအဝဲထံၣ်လိာ်အသးဒီးကစၢ်ခရံာ် ဒ်သိးဒီးအဝဲကလဲၤဒီးထံအဂီၢ်န့ၣ် ဖဲန့ၣ်ကစၢ်ခရံာ်ဆ့ၣ်နီၤလၢထံပူၤအဃၢၤဒီး ဃ့အီဝဲဒၣ်ပိာ်မုၣ်လၢအထံန့ၣ်လီၤ. ဒီးဖဲန့ၣ်ၡၤမရံမုၣ်တဂၤန့ၣ် တဲဝဲဒၣ်ကစၢ်ခရံာ်လၢ နဲဒၣ်အံၤနမ့ၢ်ပှၤယူဒၤဖိ ဒီးနဃ့အီထံလၢယၤန့ၣ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပှၤယူဒၤဖိဒီးပှၤၡၤမရံဖိတရ့လိာ်ဘၣ်အသးဘၣ်. ဒီးကစၢ်ယ့ၣ်ၡူးတဲဆၢအီၤ, နမ့ၢ်သ့ၣ်ညါယွၤအတၢ်ဟ့ၣ်ဒီး ပှၤလၢအစံးဘၣ်နၤ ဟ့ၣ်အီယၤလၢထံတက့ၢ်တဂၤန့ၣ် ဟ့ၣ်အီယၤလၢထံတက့ၢ်တဂၤန့ၣ်သတးဒီး နကဃ့တ့ၢ်တၢ်လၢအီၤဒီး ကဟ့ၣ်တ့ၢ်နၤလၢထံမူလီၤ. ဖဲအံၤန့ၣ် ပထံၣ်ဘၣ်လၢ ခီဖျိဖဲလၢပိာ်မုၣ်တဂၤအံၤန့ၣ် သ့ၣ်ညါဝဲဒၣ်လၢပှၤလၢအကတိၤတၢ်ဒီးအီၤတဂၤန့ၣ် မ့ၢ်ဒၣ်ကစၢ်ခရံာ် မ့ၣ်ၡံအၤလၢ ပှၤကိးဝဲဒၣ်လၢခရံာ်န့ၣ်ဒီး အဝဲ လၢတၢ်သူၣ်ခုသးခုအပူၤန့ၣ် အဝဲပာ်လီၤတဲာ်တ့ၢ်ဝဲဒၣ်အသပၢၢ်ထံဒီး လၢတၢ်သူၣ်ခုသးခုပူၤစ့ၢ်ကီးန့ၣ် အဝဲက့ၤဝဲဒၣ်ဆူ အဝ့ၢ်ပူၤဒီးတဲဘၣ်စ့ၢ်ကီးဝဲဒၣ်အဝ့ၢ်ဖိသ့ၣ်တဖၣ်လၢ ကစၢ်ခရံာ်အဂ့ၢ်န့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢပိာ်မုၣ်တဂၤအံၤန့ၣ် ဖဲလၢအထံၣ်ဘၣ်ဝဲဒၣ်ကစၢ်ခရံာ်ဒီးဒိးန့ၢ်ဘၣ်ဝဲဒၣ်ကစၢ်ခရံာ် သ့ၣ်ညါဘၣ်ဒီးကစၢ်ခရံာ်န့ၣ် လၢတၢ်သးခုပူၤစ့ၢ်ကီးန့ၣ် အဝဲ လဲၤစံးဘၣ်က့ၤစံးဘၣ်ဝဲဒၣ်အဝ့ၢ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး ယမၤလိန့ၢ်က့ၤတၢ်လၢ ပိာ်မုၣ်တဂၤအံၤလၢ ပဘၣ်မ့ၢ်ပှၤလၢ ဒ်ပမၤန့ၢ်ဝဲဒၣ်ကစၢ်ခရံာ်လၢပတၢ်အိၣ်မူအသိးန့ၣ် ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢအသးခု တဲကစၢ်ခရံာ်အဂ့ၢ်ဆူပှၤဂၤအိၣ်စ့ၢ်ကီးန့ၣ်လီၤ. ဒီးပတဲဝဲဒၣ်လၢ ပတဲတၢ်သးခုကစီၣ်အဂ့ၢ်လီၤ. ပတဲတၢ်သးခုကစီၣ်အဂ့ၢ်. အဃိသတးဒီး ပနီၢ်ကစၢ်ဒၣ်ဝဲစ့ၢ်ကီး ပဘၣ်ပာ်ဖျါထီၣ်ပတၢ်သူၣ်ခုသးခုလီၤ. ပတဲတၢ်သးခုကစီၣ်အဂ့ၢ်လီၤ. ဘၣ်ဆၣ်သနာ်က့ ပတၢ်အိၣ်မူ ပတၢ်အိၣ်ဖျါမ့မ့ၢ်ဒၣ်တၢ်အိၣ်မူလၢ အိၣ်မူသညူသပှၢ် အိၣ်မူလီၤကၢၢ်လီၤကျိဝဲစ့ၢ်ကီးန့ၣ် တမ့ၢ်ဝဲဒၣ်ပတဲတၢ်သးခုကစီၣ်အဂ့ၢ်ဘၣ်. မ့ၢ်တခီန့ၣ် ပဘၣ် ဒ်ပတဲတၢ်သးခုကစီၣ်အဂ့ၢ်အသိးန့ၣ် ပကဘၣ်မ့ၢ်ပှၤလၢအသးခု ပာ်ဖျါထီၣ်တၢ်သးခု ဒီးတဲဝဲဒၣ်တၢ်သးခုကစီၣ်အဂ့ၢ် လၢတၢ်သူၣ်ခုသးခုအပူၤစ့ၢ်ကီးန့ၣ်လီၤ. ခီဖျိလၢပိာ်မုၣ်တဂၤအံၤ အဝဲအိၣ်ဒီးတၢ်သူၣ်ခုသးခု တၢ်သးခုစံၣ်တဲၤတဲလီၤကစၢ်ခရံာ်အဂ့ၢ်ဆူ အဝ့ၢ်ဖိကဒဲကဒဲအပူၤအဃိသတးဒီး ပှၤအါဒံအါဂၤန့ၣ် စူၢ်က့ၤနာ်က့ၤကစၢ်ခရံာ်န့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် ပာ်ဖျါဝဲဒၣ်, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ်ဒီးကီၢ်ယူဒၤဒီကီၢ်ညါ, ဒီးၡၤမရံဒီးပၢၢ်လၢဟီၣ်ခိၣ်အကတၢၢ်လီၤ. ဒီးလံာ်မၤတၢ်အဆၢဒိၣ် 9 အဆၢဖိ 15 န့ၣ် ပာ်ဖျါဝဲဒၣ်, အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်တၢ်ဃုထၢအသပၢၢ်လၢယဂီၢ်, ဒ်သိးအကစိာ်ယမ့ၢ်ဆူပှၤကလုာ်တဖၣ်ဒီးစီၤပၤတဖၣ်, ဒီးပှၤအံၣ်စရ့လးဖိတဖၣ်အမဲာ်ညါလီၤ. ပကတိၤဝဲဒၣ်ကစၢ်ခရံာ်အဂ့ၢ်, ပတဲဝဲဒၣ်ကစၢ်ခရံာ်အဂ့ၢ်ဆူပှၤဂၤအိၣ်န့ၣ် ကျဲဝဲဒၣ် သ့ဝဲဒၣ်လၢကျဲအကလုာ်ကလုာ်စ့ၢ်ကီးန့ၣ်လီၤ. သးအိၣ်ပာ်ဖျါထီၣ်ဝဲဒၣ်တၢ်အဒိဖိတခါ, လၢတဘျီန့ၣ်ပိာ်မုၣ်ဝဲဒၣ်တဂၤလီၤ. အဝဲမ့ၢ်ဝဲဒၣ်ပိာ်မုၣ်ဖိသၣ်တဂၤလၢအဒိၣ်ထီၣ်ဘၣ်ဝဲဒၣ်လၢဟံၣ်ဃီလၢတမုာ်, ဟံၣ်ဃီလၢအိၣ်ဒီးတၢ်အ့ၣ်လိာ်ဆိးက့တဖျၢၣ်အပူၤဒီး အဝဲအိၣ်ဝဲဒၣ်လၢအဟံၣ်တမုာ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲစံၣ်လီၤဟးဝဲဒၣ်ဆူအဟံၣ်န့ၣ်လီၤ. ဒီးအဝဲဖဲလၢအစံၣ်လီၤဟးဝဲဒၣ်ဆူအဟံၣ်အဆၢကတီၢ်ဒီး အဝဲ အိၣ်မူဖဲအသး လဲၤဖဲအသးဒီး မၤကမၣ်ဘၣ်စ့ၢ်ကီးဒၣ်တၢ်သိၣ်တၢ်သီ, ထံကီၢ်တၢ်သိၣ်တၢ်သီသ့ၣ်တဖၣ်အဃိသတးဒီး အဝဲလီၤဘၣ်လၢဃိာ်ပူၤလီၤ. ဒီးလၢခံစ့ၢ်ကီးန့ၣ် အဝဲကဲထီၣ်ဝဲဒၣ်ပှၤတဂၤ လၢအသူဝဲဒၣ်ကသံၣ်မူၤဘှီး အအီဝဲဒၣ်ကသံၣ်မူၤဘှီးန့ၣ်လီၤ. ဒီးဖဲန့ၣ်အဆၢကတီၢ် အဝဲဆိကမိၣ်လီၤဝဲဒၣ်အသးလၢ ကျဲလၢကမၤပူၤဖျဲးအီၤလၢတၢ်ဒဲးဘးအတၢ်ခံးယိာ်အပူၤန့ၣ် ကမ့ၢ်ဝဲဒၣ်တၢ်မၤသံလိာ်သးလီၤ. ဒီးဖဲလၢအဝဲ ဆိကမိၣ်ဒီးပာ်လီၤအသးလၢကမၤသံလိာ်အသးအဆၢကတီၢ်န့ၣ် ပိာ်မုၣ်အိၣ်ဝဲဒၣ်ခံဂၤ လၢအတဲဘၣ်အီၤဒၣ်လၢကစၢ်ခရံာ်အဂ့ၢ်ဒီး ပိာ်မုၣ်ခံဂၤအံၤန့ၣ် အိၣ်ဝဲဒၣ်အသးလၢကစၢ်ခရံာ်အဂ့ၢ်အဃိသတးဒီး ဖဲန့ၣ်န့ၣ် ပိာ်မုၣ်လၢကမၤသံဒီးသးတဂၤန့ၣ် အဝဲနၢ်ဟူဘၣ်ဝဲဒၣ်ကစၢ်ခရံာ်အဂ့ၢ် ဒီးဒိးန့ၢ်ဘၣ်ကစၢ်ခရံာ်လၢအတၢ်အိၣ်မူပူၤ ဒီးပာ်လီၤစ့ၢ်ကီးဝဲဒၣ်အတၢ်အိၣ်မူ အးလီၤဝဲဒၣ်အတၢ်အိၣ်မူလၢကစၢ်ခရံာ်အစုပူၤစ့ၢ်ကီးန့ၣ်လီၤ. ဒီးဒ်အဝဲဒိးန့ၢ်ဘၣ်ဝဲဒၣ်ကစၢ်ခရံာ်လၢအတၢ်အိၣ်မူပူၤ ဒီးဒိးန့ၢ်ဘၣ်က့ၤတၢ်သူၣ်ခုသးခုအသိးန့ၣ် အသးအိၣ်စ့ၢ်ကီးဝဲဒၣ်လၢကတဲဝဲဒၣ် တၢ်သးခုကစီၣ်ကစၢ်ခရံာ်အဂ့ၢ်ဆူအပှၤဂၤအအိၣ်န့ၣ်လီၤ. ဒီးတၢ်လၢအမၤသ့န့ၣ် အဝဲမၤတၢ်မနုၤလဲၣ်န့ၣ် အဝဲလဲၤဝဲဒၣ်ဆူပီၣ်လဲၣ်ပူၤဒီးထွဲဝဲဒၣ်လၢၢ်သ့ၣ်တဖၣ်, ဒီးဖဲန့ၣ် အဝဲအိၣ်ဒီးတၢ်သ့တၢ်ဘၣ်လၢ အဆဲးဘၣ်နီၤ ဆဲးတၢ်ဂီၤ ဖဲန့ၣ်အဆၢကတီၢ်န့ၣ် ဆဲးဃံဆဲးလၤထီၣ်က့ၤဝဲဒၣ်လၢၢ်သ့ၣ်တဖၣ်ဒီး လၢလၢၢ်အဖီခိၣ်စ့ၢ်ကီးန့ၣ် အဝဲကွဲးဖျါထီၣ်ဝဲဒၣ်လံာ်စီဆှံအဆၢသ့ၣ်တဖၣ်န့ၣ်လီၤ. ဖဲအံၤန့ၣ်ပာ်ဖျါထီၣ်ဝဲဒၣ်လၢပိာ်မုၣ်ဖိသၣ်တဂၤအံၤန့ၣ် အဝဲသူဝဲဒၣ်လၢၢ် ဒီးအဝဲကွဲးထီၣ်ဝဲဒၣ်လံာ်စီဆှံအဆၢ ဒီးအဝဲကဲထီၣ်စ့ၢ်ကီးဝဲဒၣ် ပှၤစိာ်တၢ်သးခုကစီၣ် ပှၤတဲဝဲဒၣ်ကစၢ်ခရံာ်အဂ့ၢ် ခီဖျိလၢအဝဲသူဝဲဒၣ်လၢၢ်ဖိ ဒီးကွဲးဖျါထီၣ်ဝဲဒၣ်လံာ်စီဆှံအဆၢဖိသ့ၣ်တဖၣ်န့ၣ်လီၤ. အဝဲအံၤပာ်ဖျါထီၣ်စ့ၢ်ကီးဝဲဒၣ်လၢ ဖဲလၢတၢ်ခွဲးတၢ်ယာ်အိၣ်ဒီးပှၤန့ၣ် ပကဘၣ်ကတိၤ ပကဘၣ်တဲဝဲဒၣ်ခရံာ်အဂ့ၢ်န့ၣ်လီၤ. ဘၣ်ဆၣ်ဖဲလၢတၢ်ခွဲးတၢ်ယာ်အိၣ်ဒီးပှၤန့ၣ် ပမ့ၢ်သးသူၣ် ပမ့ၢ်အိၣ်ဒီးတၢ်ပျံၤတၢ်ဖုးန့ၣ် တၢ်ခွဲးတၢ်ယာ်အံၤန့ၣ် ကလဲၤပူၤကွံာ်ဒၣ်ပှၤဒီး ပကလီၤဂာ်ဒ်ပှၤလၢအသမၢဘၣ် ယ့ၣ်ၡူးခရံာ်လၢပတၢ်ကတိၤလၢပကကတိၤဝဲဒၣ်ခရံာ်အဂ့ၢ်န့ၣ်လီၤ. တၢ်ကတိၤလၢခံန့ၣ် သးအိၣ်တဲဝဲဒၣ်လၢ တၢ်ကွဲးတတီၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤလီၤ. နမ့ၢ်ပှၤလၢအကွဲးလံာ်တၢ်သးခုကစီၣ်တနံၤတဆၢဒိၣ် ခီဖျိတၢ်လၢနမၤဒီးတၢ်လၢနစံးကတိၤအီၤန့ၣ်လီၤ. တီမ့ၢ်ဂ့ၤ ကမၣ်မ့ၢ်ဂ့ၤ ပှၤဖးနၤကိးနံၤဒဲးန့ၣ်လီၤ. နမ့ၢ်ပှၤလၢအကွဲးလံာ်တၢ်သးခုကစီၣ်တနံၤတဆၢဒိၣ် ခီဖျိတၢ်လၢနမၤဒီးတၢ်လၢနစံးကတိၤအီၤန့ၣ်လီၤ. တီမ့ၢ်ဂ့ၤ ကမၣ်မ့ၢ်ဂ့ၤ ပှၤဖးနၤကိးနံၤဒဲးန့ၣ်လီၤ. ခီဖျိလၢပမ့ၢ်ပှၤသ့ၣ်တဖၣ်လၢ ပှၤဖးပှၤအဃိသတးဒီး ဒ်သိးဒီးပှၤဖးပှၤကရှဲအဂီၢ် ပှၤကထံၣ်ဖျါဝဲဒၣ်ဂ့ၤဂ့ၤအဂီၢ်န့ၣ် ပကဘၣ်အိၣ်မူလီၣ်ဖျါထီၣ် ခရံာ်ဖိအတၢ်အိၣ်မူ လၢအမ့ၢ်အတီတံၢ်နီၣ်ဒီးအစီဆှံန့ၣ်လီၤ. ဒီးဒ်န့ၣ်အသိးဖဲလၢပှၤဖးပှၤဒီး ပှၤတမ့ၢ်ထဲလၢပှၤဖးပှၤဒီးပှၤထံၣ်ပှၤဘၣ် မ့ၢ်တခီပှၤကထံၣ်ဆိဃာ်ဝဲဒၣ် ကစၢ်ခရံာ်အဂီၢ်စ့ၢ်ကီးန့ၣ် ပကဘၣ်အိၣ်မူလီၣ်ဖျါထီၣ်စ့ၢ်ကီးဝဲဒၣ် ပတၢ်အိၣ်မူလၢအအိၣ်ဒီး တၢ်ကတိၤဝဲဒၣ်ကစၢ်ခရံာ်အဂ့ၢ်စ့ၢ်ကီးန့ၣ်လီၤ. အဃိသတးဒီးလၢမုၢ်တဟါညါအံၤန့ၣ် မ့ၢ်ဝဲဒၣ် ပမၤလိသကိးဒီး ဆိကမိၣ်ဒီးဒုးသ့ၣ်နီၣ်ထီၣ်လိာ်သးလၢကစၢ်အကလုၢ်ကထါလၢအမ့ၢ်ဝဲဒၣ် မ့ၢ်ပသမၢဘၣ်ယ့ၣ်ၡူးလံဧါ, မ့ၢ်ပသမၢဘၣ်ယ့ၣ်ၡူးလံဧါ. တၢန့ၣ် မ့ၢ်ပသမၢဘၣ်အီၤခီဖျိပတၢ်အိၣ်မူပတၢ်ဖံးတၢ်မၤ လၢတလီၣ်ဖျါထီၣ်ယွၤအလၤကပီၤ ခရံာ်အလၤကပီၤလံဘၣ်ဧါ. ခံန့ၣ် မ့ၢ်ပသမၢဘၣ်အီၤခီဖျိပသးသူၣ် ပပျံၤလၢပကတဲ ပကကတိၤခရံာ်အဂ့ၢ်ဆူပှၤဂၤအအိၣ်လံဧါ. ပကဆိကမိၣ်လီၤက့ၤပသး ဒီးပကပာ်သူၣ်ပာ်သးက့ၤလၢတၢ်ဂ့ၢ်ဝဲအဖီခိၣ်ဒီး ပကအိၣ်မူအါထီၣ်က့ၤလၢတၢ်အိၣ်မူလၢအလီၣ်ဖျါထီၣ်ယွၤအလၤကပီၤ ဒီးကဲထီၣ်ဘၣ်တၢ်ဘျုးတၢ်ဆိၣ်ဂ့ၤ ဒ်ကစၢ်ယွၤအကလုၢ်ကထါတဲဝဲဒၣ်လီၤ. ပှၤလၢအသးတဟးဂီၤဘၣ်လၢအပူၤတဂၤဂၤန့ၣ် ကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤသကိးလၢယွၤအပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.